တနီၤတဂ့ၤနီၤယု ကဲထီၣ်လဲၣ်, Hello နီၤ, ဂီၤလၢအဂ့ၤကိးဂၤဒဲး, ခါအံၤန့ၣ် 8 နၣ်ရံၣ် 55 မံးနံး ဘူးကတုၤ 9 နၣ်ရံၣ်လံ, ဒီးယသးခုယဲလီၤဝဲ ကၠိသရၣ်မုၣ် နီၤ ဟ့ၣ်ယၤတၢ်ခွဲးတၢ်ယာ်လၢယကဘၣ်လဲၤကတိၤအိးထီၣ်မိၢ်မုၢ်နံၤ အဂ့ၢ်မး, အဃိသတးန့ၣ် အဝဲကဲမိၤစိၤကၠိမး, ဘၣ်ဆၣ်သနာ်က့ မိၤစိၤကၠိန့ၣ် မ့ၢ်တၢ်လၢအရ့ဒိၣ်တပှၢ်လီၤနီၤ, ဖိသၣ်လၢအအိၣ်ဖျဲၣ်လီၤ 5 နံၣ်, အိၣ်ဖျဲၣ်လီၤသီတုၤလၢ 5 နံၣ်န့ၣ် အဝဲန့ၣ် ကဲတၢ်ဆၢကတီၢ်လၢပကဘၣ်ကဟုကယာ်အီၤ ပကဘၣ်သိၣ်လိအဝဲန့ၣ် အခိၣ်နူာ်တၢ်လဲၤထီၣ်လဲၤထီအကတၢၢ်, နကွၢ်ကပၢ်န့ၣ် ဒီပုၢ်ဝဲၢ်သ့ၣ်နီၤ လၢယ့ၤပူၤအကီၢ်န့ၣ် အဝဲတုၤလၢကီၢ်ခိၣ်မးဟဲလီၤ လၢမိၤစိၤကၠိ ဘူးကကိးဖျၢၣ်ဒဲးဃီလၢအဝဲထံအကီၢ်ပူၤ, နာ်က့ဃီဒီး တနံၤညါယသးခုဒိၣ်မး, ယတဖးဘၣ်အဝဲသ့ၣ်လံာ်နီတမံၤဘၣ်, တၢ်စံးတၢ်ကတိၤဘၣ်န့ၣ် တမ့ၢ်တၢ်စံးကၠီၣ်တဲၣ်ကျီၤယိယိဘၣ်, အဝဲကဲဝဲဒၣ်တၢ်စံးတၢ်ကတိၤလၢတၢ်ကတိၤတၢ်န့ၣ် ကၠီၤလိၣ်ကၠီၤပၤန့ၣ်, မ့ၢ်ထးခိၣ်ကဘုးတၢ်ထံထံယၤတလိၣ်ဘၣ် ဘၣ်နီတမံၤဘၣ်, နာ်က့ယကကျဲးစၢးလၢက့ၤတၢ်, Okay, let's go. ကၠီဒံနိဟဲလံ, အဝဲပှၤဟ့ၣ်အီၤတၢ်ရဲၣ်တၢ်ကျဲၤမး, လၢကဘၣ်လဲၤတဲလီၤတၢ်လၢ အဝဲဒၣ် စူဒ့းလၢပကိးလၢမိၤစိၤကၠိန့ၣ် necessary မး, ကိးလီၤကိး necessary. ပမ့ၢ်ကမံးတံာ်တဂၤစ့ၢ်ကီးန့ၣ်, ယမ့ၢ်ကမံးတံာ်လၢ မိၤစိၤကၠိယဲ လၢကၠိဖးဒိၣ်ယဲ, လၢတၢ်ထီကၠိယဲ high school. ဒီးပှၤ ဟ့ၣ်လီၤနတၢ်ရဲၣ်တၢ်ကျဲၤ နဘၣ်လဲၤမး, မ့ၢ်တလဲၤဘၣ် တမ့ၢ်နကဲပှၤလၢအမၤပှဲၤမူဒါဘၣ်. အန့ၣ်နမၤမတၤလီၤဒီး, ဘၣ်ဖးလိထီၣ်သးက့ၤ, တၢ်ခါအံၤ တၢ်ကတိၤခါအံၤ တမ့ၢ်ကဘုးလုာ်ဘၣ်, နဖးမ့ၢ်ကမၣ်ပှၤနံၤဘၣ်နၤ, မ့ၢ်ဝဲ. အံၤ ဒီးလီၤအဲၣ်ဒိးဒ်, အဝဲဒၣ် ကၠီဒံနိအလံၤဖိမးနီၤ. ပှၤဒိၣ်အံၤ အကဲဝဲဒၣ်ပှၤကၠိဖိ, ပှၤကၠိဖိအမိၢ် တၢ်ယဒိၣ်မုၢ်တၢ်ယကိးလၢဒိၣ်မုၢ်ဒ် ကနကဲအဖိထီၣ်ကၠိလၢဖဲအံၤလီၤ. သ့ၣ်ခိၣ်မုၢ်ပှၢ်မး, ပှၤမံဒိၣ်လၢကၠိ, ဒ်မ့ၢ်လၢသရၣ်မုၣ်မး, သရၣ်မုၣ်ဝဲအိၣ်လၢဝ့ၢ်တကူၣ်ညါနီၤ, ဟဲထီၣ်, သရၣ်မုၣ်ဝဲယတခွါလီၤ, အီနတခွါဟီ, အဝဲဟဲန့ၣ်ဒီး ယတခွါမုၣ်ဒုး, ယတခွါဒုးဒိၣ်တၢ်ဂ့ၤမး ယတခွါ, ဒိၣ်ဒၣ်ပိာ်ခွါစဲးတ့ၢ်, သရၣ်မုၣ်န့ၣ် အတၢ်ကူၣ်အိၣ်က့ၤနၤ ကူၣ်ဝဲမ့ၢ်တန့ၢ်ဘၣ်ဒီး အဲၣ်ဘၣ်ဝဲက့ၤပာ်ယါလၢပကတဲဖဲန့ၣ်လီၤမ့ၢ်ဘၣ်, လဲၤကိးလၢအဖိခွါက့ၤကျံမုၢ်န့ၣ်, အဖိခွါကနၤလီၤ. မ့ၢ် ဒိၣ်မုၢ်ပှၢ်တၢ်ဝၤမူ, သရၣ်မုၣ်အံၤလီၤတဂၤ, သရၣ်မုၣ်လၢသိၣ်ရၢလၢတၢ်လီၢ်ဖဲအံၤ, မိၢ်ဖဲအံၤလီၤ, သရၣ်မုၣ်အဖျီလံစီၤကၠိညါလီၤ, လၢကံၢ်မဲ ပှၤကၠိဖိ, မိၢ်ဖဲလီၤဒီး ကဲမး, မ့ၢ်ဘၣ်ယုၢ်ဧါ, တနီၤတဂ့ၤနီၤယုၢ်. ကဲထီၣ်လဲၣ်. หัวใน หลุดพ้นลมสายของปวงประชา เดชะองค์สมเด็จพระราชินี บารมีจากคริสต์เกิดฟ้า สมเด็จพระเจ้าอยู่หัว มหาราชา ข้าพระพุทธเจ้าขอสาธุดี องค์พระสยามบรมราชาขวัญล้าน เป็นบุญญาสมสง่าบารมี พระพุทธเจ้า น้อมเกล้าขออัญชุลี สาธุดี มหาราชา สาธุดี มหาราชินี ข้าพเจ้านางสาววรรณพร ดวงเด่นงานดี ผู้ดูแลเด็กพร้อมด้วยพนักงานผู้ปกครอง และนักเรียน รู้สึกเป็นเกียรติอย่างยิ่ง ที่ท่านได้ให้เกียรติเป็นประธานเปิดพิธีโครงการจัดกิจกรรมวันแม่แห่งชาติประจำปี 2566 นะคะ สำหรับวัตถุประสงค์ในการจัดกิจกรรมโครงการวันแม่แห่งชาตินะคะ มีดังต่อไปนี้ หนึ่ง เพื่อให้เด็กผู้ปกครองประชาชนแสดงออกถึงความจงรักภักดีและสำนึกในพระมหากรุณาธิคุณนะคะ สอง เพื่อให้เด็กครูผู้ดูแลเด็กผู้ปกครองประชาชนได้แสดงภาระความรักสมัครสมานสามัคคีกันนะคะ สาม เพื่อให้ประชาชนเด็กนักเรียนได้ตระหนักถึงความสำคัญในการยกย่องบูชาพระคุณแม่นะคะ บัดนี้ได้เวลาอันเป็นมงคลแล้ว ข้าพเจ้าขอเรียนเชิญท่านประธานในพิธี ได้กล่าวเปิดโครงการกิจกรรมวันแม่แห่งชาติประจำปี 2566 ขอเรียนเชิญค่ะ တၢ်ဘျုးဒိၣ်မးလီၤ. လၢတနံၤညါအံၤ တချုးလၢယဖးထီၣ်လံာ် အတၢ်ဟ့ၣ်လီၤဟ့ၣ်ကပီၤ က့ၤဝဲဒၣ်နီၢ်ပၤမုၣ်ဒံးဘၣ်န့ၣ် ယအဲၣ်ဒိးတဲဖုၣ်ကိာ်ဖိနီၤ တတဲထီဘၣ်. ဘၣ်မနုၤလဲၣ် ဖိသၣ်လၢဆၢကတီၢ်ဖဲအိၣ်ဖျဲၣ်လီၤသီတုၤလၢ 5 နံၣ်န့ၣ် မ့ၢ်တၢ် မ့ၢ်ဆၢကတီၢ်လၢအခိၣ်နူာ်န့ၣ် လဲၤထီၣ်လဲၤထီဝဲဒၣ်မျးကယၤဃိးဆံ ယတဲထီဘိလီၤ. မျးကယၤဃိးဆံ တုၤလၢအဒိၣ်တုာ်ခိၣ်ပှဲၤန့ၣ် အိၣ်က့ၤ 20 လီၤ လၢအက develop အက build ထီၣ်ဝဲဒၣ်န့ၣ် အဃိသတးန့ၣ် မ့ၢ်တၢ်ဆၢကတီၢ်လၢအရ့ဒိၣ်နီၤ ပဘၣ်စံးဘျုး အဝဲဒၣ်ပတဲယၤလၢ อบต. ဒီးပကၠိသရၣ်မုၣ်သ့ၣ်တဖၣ်လၢဟ့ၣ်တၢ်အရ့ဒိၣ်သ့ၣ်တဖၣ်နီၤ ဘၣ်မနုၤလဲၣ် ကဲတၢ်ဆၢကတီၢ်လၢအလိၣ်ဒိၣ်နီၢ်မ့ၢ်ပှၤလၢ အ 5 နံၣ်ဆူဖီခိၣ်ဒံး မ့ၢ်အဆၢကတီၢ်ဝဲမး အဃိသတးန့ၣ် နလဲၤကွၢ်လၢကပၢ်အကီၢ်န့ၣ် လၢ ယ့ပူၤအကီၢ်န့ၣ် ယ့ပူၤအကီၢ်ခိၣ်န့ၣ် ဟဲလီၤကိးဘျီဒဲးလၢကၠိဖိ ပှၤအိၣ်စှၤကီၢ်ဂၤနာ်က့ ကၠိဖိသၣ်အိၣ်ဆံးဆံးဖိနာ်က့ ဘၣ်ဆၣ် ယ့ၢ်ပူၤအကီၢ်ခိၣ်န့ၣ် အဝဲသ့ၣ်န့ၣ် ဟ့ၣ်တၢ်အရ့ဒိၣ်ဒီး လဲၤလီၤဟ့ၣ်လၤဟ့ၣ်ကပီၤဝဲတၢ်မၤ အဖိသၣ်မုၢ်နံၤမ့ၢ်ဂ့ၤ တၢ်မၤ တၢ်တမံၤဂ့ၤတမံၤဂ့ၤမးန့ၣ် ယတဲထီဘိလီၤတၢ်တခါ အဃိန့ၣ် ကြၢးလၢပဝဲဒၣ်သ့ၣ်တဖၣ် ပကဟ့ၣ်တၢ်အရ့ဒိၣ်စ့ၢ်ကီးလၢအဆၢကတီၢ်ဝဲအံၤန့ၣ်လီၤနီၤ. ကလဲၤဆူတၢ်ဖးထီၣ်ဘၣ် မၤမ့ၢ်ဒိးစဲး မၤအိၣ်ဝဲ เรียนคณะกรรมการศูนย์พัฒนาเด็กเล็ก พ่อแม่ผู้ปกครองเด็กนักเรียน และผู้เข้าร่วมโครงการทุกท่าน ข้าพเจ้านายเอกชัย ยุทธพันธ์ดำรง มีความยินดีและรู้สึกเป็นเกียรติอย่างยิ่ง ที่ได้มาเป็นประธานในพิธีกิจกรรมวันแม่แห่งชาติประจำปี 2566 ในครั้งนี้ เรียนประธานคณะกรรมการศูนย์พัฒนาเด็กเล็ก พ่อแม่ผู้ปกครองนักเรียนและผู้เข้าร่วมกิจกรรมครั้งนี้ทุกท่านนะครับ กระผมนายเอกชัย ยุทธพันธ์ดำรง มีความยินดีและก็รู้สึกเป็นเกียรติอย่างยิ่งที่ได้มาเป็นประธานในการเปิดโครงการกิจกรรมวันแม่ในวันนี้นะครับ ประจำปี 2566 วันแม่ตรงกับวันที่ 12 สิงหาคมของทุกปี เป็นวันคล้ายวันพระสมภพของสมเด็จพระนางเจ้าสิริกิติ์ พระบรมราชินีนาถ ซึ่งประชาชนชาวไทยต่างก็น้อมสำนึกในน้ำพระทัยของพระองค์ท่าน ที่มีต่อพสกนิกรชาวไทยดุจเป็นแม่ของแผ่นดิน ควรค่าต่อการเทิดทูนยกย่องอย่างยิ่ง แม่คือบุคคลที่ลูกทุกคนควรให้ความสำคัญ เนื่องจากแม่เป็นผู้ให้กำเนิดนะครับ คอยดูแลอบรมสั่งสอนเลี้ยงดูลูกตั้งแต่เล็กจนโต แล้วก็แม่เนี่ยรักลูกอย่างแท้จริง ครั้งใดที่ลูกทำผิดพลาดต่อแม่ ไม่เชื่อฟังแม่ แล้วก็ดื้อด้านเกเร แต่แม่ก็ยอมให้อภัยลูกทุกครั้ง อันนี้คือความจริง เพราะฉะนั้นเนี่ย ควรระลึกถึงและแสดงถึงความกตัญญูต่อแม่เสมอ และโอกาสนี้ได้เวลาอันเป็นมงคลเลิศ ข้าพเจ้าขอเปิดโครงการจัดงานวันแม่แห่งชาติประจำปี 2566 ณ บัดนี้ครับ နီၤ ဒီပုၢ်ဝဲၢ်သ့ၣ် ပဟဲမိၢ်မုၢ်နံၤဝံၤလံ အိၣ်ဒံးလါခိၣ်က့စုတခါဒီး အဝဲသ့ၣ်ကမၤကဒါဝဲ တၢ်ဂ့ၢ်အိၣ်ခံခါတနံၤညါ အဃိသတးန့ၣ် ခါခဲအံၤန့ၣ် ပတၢ်ရဲၣ်တၢ်ကျဲၤန့ၣ် ဘူးဘူးဆၣ်ဃၣ်ဃၣ်အိၣ်က့ၤဝဲဒၣ် ဖိသၣ်ဒီးအမိၢ်ကဘၣ်ဆှဲတကိးတၢ်ဂီၤဒီး ကဘၣ်လီၤဝဲဒၣ်ခါလၢာ်သ့ၣ်တဖၣ်န့ၣ်နီၤ. အန့ၣ်မ့ၢ်တၢ်လၢအရ့ဒိၣ်စ့ၢ်ကီးလၢပဝဲဒၣ်ပှၤသးပှၢ်သ့ၣ်တဖၣ်အဂီၢ် လၢပကဟ့ၣ်တၢ်ရ့ဒိၣ်လၢဖိသၣ်လၢ အအိၣ်ဖျဲၣ်လီၤဆီဒီး တုၤလၢ 5 နံၣ် အဝဲန့ၣ်ဒ်သိးယတဲန့ၣ်လီၤ မ့ၢ်တၢ်လၢအရ့ဒိၣ်ဒိၣ်မး ကီၢ်တဘ့ၣ်ဂ့ၤတဘ့ၣ်ဂ့ၤ ထံကီၢ်တဘ့ၣ်တဘ့ၣ် မ့ၢ်တဟ့ၣ်တၢ်ရ့ဒိၣ်တၢ်ဝဲအံၤဘၣ်န့ၣ် အဝဲန့ၣ်ကစူဝဲဖးဒိၣ်ဖးထီ ကစူဝဲဖးဒိၣ်ဖးအါန့ၣ်လီၤ. ဒီးတနံၤညါသးခုဒိၣ်မးစ့ၢ်ကီးလီၤ ယၤကၠီဘီ ကၠီကျိၣ် ကၠီကျိၣ်ဟီကဲန့ၣ် cameraman ကၠီဘီဟီဒုး အ့စ့လီၤ အဝဲစတၢ်ယဲအံၤလီၤ ယဲဒၣ်ဒီးယဘၣ်အိးထီၣ် ပတဲယၤလဲၣ် အိးထီၣ်တၢ် မိၢ်မုၢ်နံၤအဂ့ၢ်ဒီးဘၣ်ကတိၤလီၤတၢ် တၢ်စံးထီၣ်ပတြၢၤနီၢ်ပၤမုၣ်စ့ၢ်ကီးဒီး မၤသးဘၣ်တ့ထီၣ်သးမ့ၢ်ဃံမ့ၢ်လၤစဲးဖိက့ နီၢ်ကန့ၣ်လီၤ. ဆဲးလီၤအဲၣ်ဝဲသးစဲးနီၤ. လၢကတၢၢ်န့ၣ်နီၤ စံးဘျုးဒီပုၢ်ဝဲၢ်ကိးဒံကိးဂၤဒဲး ပှဲၤဒီးတၢ်ယူးယီၣ်ပာ်ကဲအါ ဒီပုၢ်ဝဲၢ်ဒိၣ်မးန့ၣ်လီၤ.